Hello hello ကဲဒၣ်နီၤ, တဂီၤညါန့ၣ်နီၤ ပအီၣ်မ့ၤနီၤ, ပအီၣ်မ့ၤ ပကပျးသုနီၤ, ပအီၣ်ဝဲဒၣ်တၢ်ကပိာ်နီၤ, ဘၣ်ကအၢကပိာ်နီၤ, အကဲဝဲဒၣ်နီၤ, ဘၣ်ကအၢဒီးထိၣ်ညၣ်ကပိာ် ဘျီန့ၣ်ညၣ်အုၣ်ထံ, ဘျီန့ၣ်မ့ၢ်တၢ်ပၢၢ်န့ၣ် အကဲဒၣ်လံာ်ဘီညၣ်နီၤ, လံာ်ဘီညၣ်ဘဲတံၢ်လီၤ. ပှၤလၢမ့ၢ်ဘၣ်သးအီၣ်ဟဲအီၣ်ဒီးပှၤလံာ်ဘီညၣ်လၢခါန့ၣ် မိၢ်တိၤခါပပှ့ၤအီၣ်ဝဲဒၣ်လၢယိၤကီၢ် ဆဲထူမိၢ်တိၤ, ဘျီန့ၣ် တၢ်အ့ၣ်သံန့ၣ် ပအီၣ်ဝဲဒၣ်အဝဲဖိသွံသိး ဒီး အဝဲဒၣ် ဒ့မုၣ်တၢ်ဒိးခါမတၤဒိးဒိးလဲၣ်, ကိးအမံၤတဘၣ်ဘၣ်နီၤ တၢ်ဒိးခါ, တၢ်ချီခါ, ကိးအမံၤတဘၣ် အီၣ်အီၣ်ကိးအမံၤတဘၣ်, ခီဆၢကၠီၣ်.